တနံၤညါအံၤန့ၣ် ပကမၤလိဝဲဒၣ်ကးခီၣ်ထံးခါကဝီၤ ဒီးပကမၤလိဃုာ်ဒီးလံာ်မဲာ်ဖျၢၣ် ဒီးဆၣ်ဖိကီၢ်ဖိလၢအမံၤသ့ၣ်တဖၣ်မ့ၢ်နီၤ လၢပတိၢ်န့ၢ်အီၤကန့ၢ်ညီအဂီၢ် အဝဲကညီလံာ်မဲာ်ဖျၢၣ်တဖျၢၣ်န့ၣ် လၢမ့ၢ်ဝဲဒၣ်ကးခီၣ်ထံးန့ၣ် အဝဲ ဆၣ်ဖိကီၢ်ဖိလၢအဘၣ်ဃုာ်ဒီး ဆၣ်ဖိကီၢ်ဖိလၢအဝဲစးထီၣ်သးလၢကညီလံာ်မဲာ်ဖျၢၣ်ကးဒိၣ်န့ၣ် မ့ၢ်ဝဲဒၣ်ကစီနီၤ, အဝဲ ပဘၣ်ကဒီးလၢကးကျီ က စးအီစီ ကစီ အဝဲပှၤကညီကျိာ်န့ၣ် ကဆီန့ၣ် အိၣ်ခံဖျၢၣ်လီၤမ့ၢ်ဧါ, ပမ့ၢ်ဖးလၢကဝၤကျိာ် elephant န့ၣ် နမ့ၢ်ဘၣ်ကွၢ်န့ၣ် လံာ်မဲာ်ဖျၢၣ်တဘျုးဖျၢၣ်ယါနီၤ, အဃိသတးပှၤကညီကျိာ်န့ၣ် ပမ့ၢ်ဘၣ်တဲန့ၣ် အညီန့ၢ်ဒံးကီၤလၤဝါကျိာ်န့ၣ်မ့ၢ်, နမ့ၢ်ဘၣ်တဲန့ၣ် elephant န့ၣ် လၢပှၤကညီကျိာ်န့ၣ် ပဖးအီၤလၢ ပကိးအီၤလၢကစီနီၤ, အဝဲကးကျီ က စးအီစီနီၤ, အဝဲ elephant န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးလၢ ကစီနီၤ, ပတိၢ်နီၣ်နီၤ, အဝဲန့ၣ် ပှၤကညီလံာ်မဲာ်ဖျၢၣ်ကးခီၣ်ထံးန့ၣ် ဆၣ်ဖိကီၢ်ဖိလၢအဘၣ်ထွဲလိာ်သးလၢလံာ်မဲာ်ဖျၢၣ်ဝဲန့ၣ်မ့ၢ်ဝဲဒၣ် ပှၤကညီလံာ်ခီၣ်ထံးခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်ခးကဝီၤ အသီၣ်ဝဲဒၣ်လၢ ခ့စီ ဒ်သိးခးနီၤ, အဝဲဆၣ်ဖိကီၢ်ဖိလၢအစးထီၣ်အသးလၢခးကဝီၤန့ၣ် မ့ၢ်ဝဲဒၣ် ခ့ယုၢ်နီၤ, လၢကီၤလၤဝါကျိာ်န့ၣ် ခ့ယုၢ်န့ၣ် lion, lion န့ၣ် အဝဲပမ့ၢ်ဖးအီၤလၢပှၤကညီကျိာ် ပမ့ၢ်ကိးလၢပှၤကညီကျိာ်န့ၣ် သီၣ်ဝဲဒၣ်လၢခ့ယုၢ်နီၤ, ခးကကျီန့ၣ် အသီၣ်ဝဲလၢခၢး, ပမ့ၢ်မၤအါထီၣ်လၢခးအ့ခ့န့ၣ် အသီၣ်ဝဲခ့ ယၤအုအၢသံယုၢ်နီၤ, lion န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲဒၣ်လၢခ့ယုၢ်နီၤ, ပမ့ၢ်ကွၢ်န့ၣ် လံာ်မဲာ်ဖျၢၣ်န့ၣ် အိၣ်ခံဖျၢၣ်လီၤနီၤ, လၢအဝဲပှၤကညီကျိာ်န့ၣ် မ့မ့ၢ်ကီၤလၤဝါကျိာ်လွံၢ်ဖျၢၣ်ညါအဃိသတး ပှၤကညီကျိာ်န့ၣ် အညီတမ့ၢ်, ပှၤကညီကျိာ်န့ၣ် အညီလီၤနီၤ, အဃိသတးဒီး lion န့ၣ် ပှၤကညီကိးဝဲလၢခ့ယုၢ်နီၤ. ပှၤကညီလံာ်မဲာ်ဖျၢၣ်သၢဖျၢၣ်တဖျၢၣ်ဟီဒုန့ၣ် မ့ၢ်ဝဲဒၣ်ဂၤစံၣ် မ့တမ့ၢ်ဘၣ်န့ၣ် ဂၤကျၢၢ်လီၤနီၤ, အဝဲန့ၣ်ကီၤလၤဝါ alphabet ကျါန့ၣ်တအိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲဆၣ်ဖိကီၢ်ဖိလၢအစးထီၣ်သးလၢလံာ်မဲာ်ဖျၢၣ်လၢဂၤစံၣ်န့ၣ် မ့ၢ်ဝဲဒၣ် ဂုၢ်သီနီၤ, လၢကီၤလၤဝါကျိာ်န့ၣ် cobra, cobra န့ၣ် ပှၤကညီကိးဝဲဒၣ်လၢဂုၢ်သီနီၤ, အိၣ်ဝဲဒၣ်ခံဖျၢၣ်လီၤ, ပှၤကညီအဝဲလံာ်မဲာ်ဖျၢၣ်န့ၣ် ဂုၢ်သီ, ဂၤအုအၢသံဂုၢ် သးအီသီ, ဂုၢ်သီနီၤ, cobra န့ၣ် ပှၤကညီကိးဝဲဒ်လဲၣ်, ဂုၢ်သီ, တိၢ်နီၣ်နီၤ, cobra န့ၣ် ပှၤကညီကိးဝဲဒၣ်လၢဂုၢ်သီ. ပှၤကညီလံာ်မဲာ်ဖျၢၣ်လၢလွံၢ်ဖျၢၣ်တဖျၢၣ်န့ၣ် ပဖးအီၤလၢဃးဒိၣ်နီၤ, အဝဲဆၣ်ဖိကီၢ်ဖိလၢ အဝဲစးထီၣ်သးလၢ ဃးဒိၣ်တအိၣ်ဘၣ်အဃိန့ၣ် ပဖၢနုာ်အီၤလၢတၢ်သူတၢ်သၣ်နီၤ, တၢ်သူတၢ်သၣ်လၢအစးထီၣ်သးလၢဃးဒိၣ်န့ၣ် မ့ၢ်ဝဲဒၣ်ဃိးသၣ်နီၤ, ဃိးသၣ်န့ၣ် ကီၤလၤဝါကိးဝဲဒၣ်လၢ coconut, coconut န့ၣ် ပှၤကညီကိးဝဲဒၣ်လၢဃိးသၣ်နီၤ, အဝဲန့ၣ်တိၢ်နီၣ်ဟးနီၤ, ဃိးသၣ်န့ၣ်ခံဖျၢၣ်လီၤမ့ၢ်ဧါ, ဘၣ်ဆၣ်လၢကီၤလၤဝါကျိာ်န့ၣ် အိၣ်ဝဲဒၣ်နွံဖျၢၣ်ညါမ့ၢ်ဧါ, ပှၤကညီကျိာ်န့ၣ်အညီလီၤ, ဃးအီက့ၢ်ဖိဃိး သးဟးသံသၣ်, ဃိးသၣ်နီၤ, coconut န့ၣ် ကီၤလၤဝါကျိာ်, မ့မ့ၢ်ဃိးသၣ်န့ၣ်လၢပှၤကညီကျိာ်, coconut န့ၣ် ကီၤလၤဝါကိးဝဲဒၣ်, မ့မ့ၢ်ဃိးသၣ်န့ၣ် ပှၤကညီကိးဝဲဒၣ်, coconut န့ၣ် ပှၤကညီကိးဝဲဒ်လဲၣ်, coconut န့ၣ် ပှၤကညီကိးဝဲဒၣ်လၢဃိးသၣ်နီၤ, တိၢ်နီၣ်နီၤ, ဃိးသၣ်, သုမ့ၢ်အဲၣ်ဒိးဃိးသၣ်န့ၣ် သုသံကွၢ် ဃိးသၣ်အိၣ်ဧါ နီၤ. လၢခံပှၤကညီလံာ်မဲာ်ဖျၢၣ်ယဲၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်ငး, ငးစ့ၢ်ကီးန့ၣ် လၢကီၤလၤဝါအလံာ်မဲာ်ဖျၢၣ်ကျါန့ၣ်တအိၣ်ဘၣ်, ဘၣ်ဆၣ်သနာ်က့န့ၣ် ပမ့ၢ်က့ၤ translate က့ၤလၢကီၤလၤဝါကျိာ်န့ၣ် ငးန့ၣ် အတၢ်ကတိၤအိၣ်ဝဲဒၣ် ဒ်သိး ငီငးတဂ့ၤ, ပှၤမ့ၢ်တဲနၤ နငီငးသံန့ၣ် ပှၤကိးနၤလၢ stupid နီၤ, ကီၤလၤဝါကျိာ်န့ၣ် အဝဲန့ၣ် စးထီၣ်သးလၢငီငး, ငးအီငီ ငးအသံငးနီၤ, အဝဲန့ၣ် ငီငးန့ၣ် ဒ်သိး stupid နီၤ, ပှၤမ့ၢ်ကိးနၤလၢ stupid န့ၣ် တမ့ၢ်ဝဲဒၣ် အဝဲအဂ့ၤဘၣ်နီၤ, တမ့ၢ် compliment ဘၣ်, အကဲဝဲဒၣ်လၢ ပှၤတဲဆါနၤ ပှၤ bully နၤ, ပှၤမ့ၢ်ကိးနၤလၢငီငးလၢပှၤကညီကျိာ်န့ၣ်နီၤ, တိၢ်နီၣ်ဟးနီၤ, အဝဲငးန့ၣ် အဝဲအိၣ်ဝဲဒၣ်လၢ ငီငးတဂ့ၤနီၤ, တဘၣ် don't be stupid မ့ၢ်နီၤ, တဘၣ်ငီငးတဂ့ၤ, န့ၣ် အဖၢဆၣ်သးလၢငး, ငီငးနီၤ, ငီငးန့ၣ် stupid အဃိန့ၣ်တိၢ်နီၣ်ဟးနီၤ, ပှၤကညီဖိလၢအတဲပှၤကညီတဘၣ်ဘၣ်စဲန့ၣ် ပှၤမ့ၢ်ကိးသုလၢငီငးန့ၣ် အဒ်သိးလၢပှၤကိးသုလၢ stupid လီၤမး, အဃိသတးန့ၣ် သုမ့ၢ်တကျၢၤဂ့ၤသုကိးဘၣ်ဒီး ပှၤတဲဆါသုမုာ်လီၤ. လံာ်မဲာ်ဖျၢၣ်လၢခံတဖျၢၣ်န့ၣ် မ့ၢ်ဝဲဒၣ် စးဖျၢၣ်နီၤ, စးဖျၢၣ်န့ၣ် အဝဲပ ကိးဝဲဒၣ်စီလီ, စီလီန့ၣ် ကိၤလၤဝါကိးဝဲဒၣ်လၢ cockroach နီၤ, cockroach န့ၣ် ပှၤကညီကိးဝဲလၢစီလီ, အဃိသတးဒီး အဝဲသုမ့ၢ်ထံၣ်စးဖျၢၣ်န့ၣ် သုဘၣ်သ့ၣ်ညါလၢသ့ၣ်နီၣ်ထီၣ်က့ၤလၢနစီလီဖိနီၤ. လံာ်လဲၣ်မဲာ်ဖျၢၣ်လီၢ်ခံတဖျၢၣ်န့ၣ် မ့ၢ်ဝဲဒၣ် စးဘံ, စးဘံန့ၣ် ဆၣ်ဖိကီၢ်ဖိလၢအစးထီၣ်သးလၢစးဘံန့ၣ် မ့ၢ်ဝဲဒၣ် စီၤကဆီနီၤ, စီၤကဆီ ပကိးစ့ၢ်ကီးလၢကိၤလၤဝါကျိာ်န့ၣ် turkey နီၤ. အဝဲ Thanksgiving Day န့ၣ် သုသ့ၣ်ညါလီၤ အဝဲပှၤကိးလၢဆီကဆီမုၢ်နံၤ, အဝဲန့ၣ် ပှၤကညီကျိာ်လံာ်မဲာ်ဖျၢၣ်လၢအစးထီၣ်ဝဲဒၣ်လၢစီၤကဆီန့ၣ် မ့ၢ်ဝဲဒၣ်စးဘံနီၤ, စးဘံန့ၣ် သ့ၣ်နီၣ်ထီၣ်က့ၤနစီၤကဆီတက့ၢ်. မ့မ့ၢ်လံာ်မဲာ်ဖျၢၣ်လၢခံတဖျၢၣ်အံၤန့ၣ် စးခွ့မဲာ်, စးခွ့မဲာ်န့ၣ် ဆၣ်ဖိကီၢ်ဖိလၢအစးထီၣ်သးလၢစးခွ့မဲာ်န့ၣ် မ့ၢ်ဝဲဒၣ် ရှီ, ပကိးစ့ၢ်ကီးလၢရှီ, အဝဲလၢကိၤလၤဝါကျိာ်န့ၣ် seal နီၤ, အအိၣ်လၢထံကျါယ့ၤ အိၣ်လၢခိခိၣ်ယ့ၤ အဝဲရှီနီၤ, တၢ်ခါပှၤကိးဝဲဒၣ်လၢစးဂၤအီရှီ, သုမ့ၢ်ထံၣ်စးခွ့မဲာ်န့ၣ် သုတဆၣ်ဖိကီၢ်ဖိန့ၣ် မ့ၢ်ဝဲဒၣ်ရှီနီၤ. လံာ်မဲာ်ဖျၢၣ်လၢလီၢ်ခံတဖျၢၣ်အံၤန့ၣ် ကဲဝဲဒၣ် ညၣ်ညိၣ်ခီၣ်, ဆၣ်ဖိကီၢ်ဖိလၢအစးထီၣ်သးလၢညၣ်ညိၣ်ခီၣ်န့ၣ် မ့ၢ်ဝဲဒၣ်ညၣ်လီၤနီၤ, ညၣ်ဟးသံညၣ်, အဃိသတးဒီး သုမ့ၢ်ထံၣ် fish န့ၣ် ပှၤကညီကိးဝဲဒၣ်လၢညၣ်နီၤ, မ့တမ့ၢ်န့ၣ် ညၣ်ဖိ တိၢ်နီၣ်ဃာ်နီၤ, သုမ့ၢ်ထံၣ် fish န့ၣ် ပှၤကညီဖိကိးဝဲဒၣ်လၢညၣ် လၢလံာ်မဲာ်ဖျၢၣ်လၢခံတဖျၢၣ်န့ၣ် တၤကျီတၢၤနီၤ, တၤဝၢ်စုန့ၣ် အဝဲ ဆၣ်ဖိကီၢ်ဖိလၢအစးထီၣ်သးလၢတၤဝၢ်စုန့ၣ် မ့ၢ်ဝဲဒၣ်တၤအုးနီၤ, so monkey လၢပှၤကညီကျိာ်န့ၣ် ပကိးလၢတၤအုး, monkey န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲလၢတၤအုး, သုမ့ၢ်ထံၣ်တၤဝၢ်စုန့ၣ် သုဘၣ်သ့ၣ်ညါလၢသ့ၣ်နီၣ်ထီၣ်က့ၤလၢတၤအုးဖိနီၤ, တၤဝၢ်စုန့ၣ် ပကိးလၢ အဝဲဆၣ်ဖိကီၢ်ဖိအကျါန့ၣ် အဝဲစးထီၣ်သးလၢတၤဝၢ်စုန့ၣ်မ့ၢ်ဝဲဒၣ်တၤအုးနီၤ, တၤအုး, ဖးပီၢ်အခံနီၤ, monkey န့ၣ် ပကိးယဲလဲၣ် တၤအုး. လၢလီၢ်ခံတဖျၢၣ်အံၤဒ်န့ၣ် မ့ၢ်ဝဲဒၣ်ထးတဃံၤ, ပကိးစ့ၢ်ကီးလၢထးဖျၢၣ်, ထးတဃံၤန့ၣ် ဆၣ်ဖိကီၢ်ဖိလၢအစးထီၣ်သးလၢထးတဃံၤန့ၣ် ကဲဝဲဒၣ်န့ၣ် duck နီၤ, duck န့ၣ် လၢပှၤကညီကျိာ်န့ၣ် ကဲဝဲဒၣ်ထိၣ်ဒ့ၣ်နီၤ, duck န့ၣ် ပှၤကညီကိးဝဲဒ်လဲၣ်, ထိၣ်ဒ့ၣ်နီၤ, ထိၣ်ဒ့ၣ်နီၤ, ပှၤကညီကိးဝဲလၢထိၣ်ဒ့ၣ် duck န့ၣ် တိၢ်နီၣ်နီၤ, အဝဲန့ၣ် ပှၤကညီကိးဝဲလၢထိၣ်ဒ့ၣ်. အကဲဝဲဒၣ် letter လၢခံတဖျၢၣ်န့ၣ် အကဲဝဲဒၣ် ဒၤသဒါ လၢပှၤကညီကျိာ်နီၤ, ဒၤသဒါန့ၣ် ဆၣ်ဖိကီၢ်ဖိလၢစးထီၣ်သးလၢဒၤသဒါန့ၣ် အမ့ၢ်ဝဲဒၣ် ဒ့ၣ်နီၤ, ဒ့ၣ်န့ၣ် ကိၤလၤဝါကိးဝဲလၢ frog, frog န့ၣ် ပှၤကညီကိးဝဲလၢဒ့ၣ်နီၤ, တိၢ်နီၣ်ဟးနီၤ, frog န့ၣ် ပှၤကညီကိးဝဲဒ်လဲၣ်, frog န့ၣ် ပှၤကညီကိးဝဲလၢဒ့ၣ်, ဒ့ၣ်ဖိနီၤ, တိၢ်နီၣ်ဟးနီၤ, ဒ့ၣ်ဖိ. လၢလံာ်မဲာ်ဖျၢၣ်လီၢ်ခံတဖျၢၣ်န့ၣ် မ့ၢ်ဝဲဒၣ် နးတဆံး, နးတဆံးန့ၣ် ဆၣ်ဖိကီၢ်ဖိလၢ အအိၣ်လၢအစးထီၣ်သးလၢနးတဆံးတအိၣ်ဘၣ်အဃိန့ၣ် အဝဲပကတဲအီၤလၢတၢ်ကတိၤမ့ၢ်နီၤ, အဝဲတၢ်ကတိၤလၢအစးထီၣ်သးလၢနးတဆံးန့ၣ် ကဲဝဲဒၣ် နံၤကမှံနီၤ, သုထံၣ်ဝဲဒၣ် smiley face မ့ၢ်ဧါ, smiley face smile န့ၣ် လၢပှၤကညီကျိာ်န့ၣ် နံၤကမှံ, မ့တမ့ၢ်ဘၣ်နံၤထီၣ်နီၤ, ပှၤမ့ၢ်တဲသု smile န့ၣ် ကဲဝဲဒၣ်ပှၤတဲသုလၢနံၤထီၣ် လၢပှၤကညီကျိာ်န့ၣ် နံၤထီၣ် နံၤကမှံထီၣ်မ့ၢ်နီၤ, smile လၢပှၤကညီကျိာ်န့ၣ်လဲၣ် နံၤကမှံ မ့တမ့ၢ်ဘၣ်နံၤထီၣ်နီၤ. လၢခံတဖျၢၣ်န့ၣ် ပှၤကညီလံာ်မဲာ်ဖျၢၣ်မ့ၢ်ဝဲဒၣ် ပၢ်တခီ, ပၢ်တခီန့ၣ် အဆၣ်ဖိကီၢ်ဖိလၢအစးထီၣ်လၢပၢ်တခီန့ၣ် မ့ၢ်ဝဲမနုၤလဲၣ်, ဖဲဖဲန့ၣ် သုကထံၣ်ဝဲဒၣ် bunny အဝဲပဒဲဖိနီၤ, ဆၣ်ဖိကီၢ်ဖိလၢအစးထီၣ်သးလၢ အဝဲပၢ်တခီန့ၣ် မ့ၢ်ဝဲဒၣ်ပဒဲဖိနီၤ, ပထံၣ်ဝဲဒၣ်ပၢ်ကျီပၢဒၣ်အဲၣ်ဒဲ ပဒဲနီၤ, bunny န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲဒၣ်လၢပဒဲနီၤ, တိၢ်နီၣ်နီၤ ပဒဲ, bunny န့ၣ် ပှၤကညီကိးဝဲဒၣ်လၢပဒဲ. လၢခံဖျၢၣ်တၢ်ကတိၤလၢ လံာ်မဲာ်ဖျၢၣ်လၢလီၢ်ခံတဖျၢၣ်မ့ၢ်ဝဲဒၣ် ဖးပဝံၤ, ဖးပဝံၤန့ၣ် ဆၣ်ဖိကီၢ်ဖိလၢအစးထီၣ်လၢဖးပဝံၤတအိၣ်ဘၣ်အဃိန့ၣ် ခဲခဲအံၤန့ၣ် တၢ်ဖိတၢ်လံၤလၢအစး တၢ်ဖိတၢ်လံၤဝဲလၢအစးထီၣ်ဝဲဒၣ်လၢ ဖးပဝံၤန့ၣ် ကဲဝဲဒၣ်ဖိသၣ်နီၤ, အကဲဝဲဒၣ် လၢကျိဝါကျိာ်န့ၣ် baby, baby န့ၣ် ပှၤကညီကိးဝဲဒၣ်လၢဖိသၣ်, အဝဲန့ၣ်စးထီၣ်သးလၢဖးပဝံၤနီၤ, baby န့ၣ် ပှၤကညီကိးဝဲဒ်လဲၣ် ဖးပှၤခံ, ဖိသၣ်, ဖိသၣ်နီၤ, baby န့ၣ် ပှၤကညီကိးဝဲဒၣ်လၢဖိသၣ်. ပှၤကညီလံာ်မဲာ်ဖျၢၣ်လၢလီၢ်ခံတဖျၢၣ်န့ၣ် မ့ၢ်ဝဲဒၣ် ဘၣ်မုၢ်ကူၣ်နီၤ, ဘၣ်မုၢ်ကူၣ်န့ၣ် ဆၣ်ဖိကီၢ်ဖိလၢအစးထီၣ်ဘၣ်မုၢ်ကူၣ်တအိၣ်ဘၣ်အဃိန့ၣ် ပကသူလၢတၢ်အီၣ်တၢ်အီနီၤ, တၢ်အီၣ်လၢအစးထီၣ်သးလၢဘၣ်မုၢ်ကူၣ်န့ၣ် မ့ၢ်ဝဲဒၣ်ဘုသး, ဘုသးစံးယါန့ၣ် ကိၤလၤဝါကျိာ်အကိးဝဲဒၣ် rice န့ၣ် ပှၤကညီကျိာ်ကိးဝဲဒၣ်လၢဘုသးနီၤ, ပှၤကညီကိးလၢဘုသးယ့ ဟုသးယ့နီၤ, အဃိသတးန့ၣ် အဝဲတိၢ်နီၣ်ဟးနီၤ, အဝဲ rice န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲလၢဘုသး, အဝဲန့ၣ် rice အသံသိနီၤ, ပှၤတဖီဘၣ်ဒံးဘၣ်န့ၣ် ဘုသး, မ့မ့ၢ်လၢ rice အမံ ပှၤဖီမံဝဲန့ၣ် ပှၤကိးလၢမ့ၤ, အဝဲအံၤန့ၣ် ဘုသး, ဘုသးနီၤ, rice န့ၣ် ပှၤကညီကိးလၢဘုသး. ပှၤကညီလံာ်မဲာ်ဖျၢၣ်အလီၢ်ခံတဖျၢၣ်န့ၣ် မ့ၢ်ဝဲဒၣ် မၤဒွံးသးနီၤ, အဝဲအံၤလၢတၢ်ဂီၤပူၤန့ၣ် သုထံၣ်ဝဲမနုၤလဲၣ်နၤ, သုထံၣ်ဝဲ goat တမ့ၢ်ဧါ, goat န့ၣ် ပှၤကညီကိးဝဲဒၣ်လၢမဲာ်တဲးလဲးနီၤ, ဆၣ်ဖိကီၢ်ဖိလၢအစးထီၣ်လၢမၤဒွံးသးန့ၣ် လၢမဲာ်တဲးလဲး, goat န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲဒၣ်လၢမဲာ်တဲးလဲးနီၤ, အဝဲန့ၣ်တိၢ်နီၣ်နီၤ, ဆိလၢခံသုမ့ၢ်ထံၣ်န့ၣ် သုကိး goat နာ်က့ ပှၤမ့ၢ်စးသုလၢပှၤကညီကျိာ် ပှၤကိးဝဲဒၣ်လၢမဲာ်တဲးလဲးနီၤ. ပှၤကညီလံာ်မဲာ်ဖျၢၣ်လီၢ်ခံတဖျၢၣ်န့ၣ် ကဲဝဲဒၣ်ယၤအီထီ, အဝဲသုထံၣ်လၢတၢ်ဂီၤပူၤန့ၣ် အကဲဝဲမနုၤလဲၣ်, အကဲဝဲ blanket တမ့ၢ်ဧါ, blanket လၢပှၤကညီကျိာ်န့ၣ် ပကိးအီၤလၢယၣ်လုာ်နီၤ, အဝဲလံာ်မဲာ်ဖျၢၣ်လၢအစးထီၣ်သးလၢ ယၤအီထီန့ၣ် ကဲဝဲဒၣ်ယၣ်လုာ်နီၤ, အ blanket န့ၣ် ပှၤကညီကိးဝဲဒ်လဲၣ်, ပှၤကညီကိးဝဲလၢယၣ်လုာ် မ့တမ့ၢ်ယၣ်နီၤ, အဃိသတးန့ၣ် တိၢ်နီၣ်နီၤ, blanket န့ၣ် ပှၤကညီကိးဝဲဒ်လဲၣ်, ယၣ်လုာ်. ပှၤကညီလံာ်မဲာ်ဖျၢၣ်လၢခံတဖျၢၣ်န့ၣ် ကဲဝဲဒၣ် ရၤက့ၣ်ကိၣ်နီၤ, ရၤက့ၣ်, အမ့ၢ် ရၤက့ၣ်န့ၣ် အဝဲတၢ်ကတိၤလၢအစးထီၣ်သးလၢ ပှၤကညီကျိာ်လၢအစးထီၣ်လၢ ရၤန့ၣ် ကဲဝဲဒၣ် ရဲၣ်လီၤသးနီၤ, ရဲၣ်လီၤသးစံးဒၣ်န့ၣ် ကလီၤဝါကိးဝဲဒၣ် line up. ပှၤမ့ၢ်တဲနၤ ရဲၣ်လီၤသး ရဲၣ်လီၤသး သုမ့ၢ်လဲၤဟံးအီၣ်တၢ်အီၣ်မ့ၢ်ဂ့ၤ, ဘၣ်သုမ့ၢ်လဲၤတလိၣ်လိၣ်နီၤ, ပှၤမ့ၢ်တဲသုမ့ၢ်ဘၣ်ရဲၣ်လီၤသးန့ၣ် အခီပညီန့ၣ် ကလီၤဝါတဲဝဲဒၣ်လၢ line up. Line up န့ၣ် ပှၤကညီကျိာ်န့ၣ် ရဲၣ်လီၤသးနီၤ, သုဘၣ်ရဲၣ်လီၤသးတဂၤတဂၤနီၤ. အဝဲအံၤန့ၣ် သုထံၣ်မနုၤလဲၣ်, သုထံၣ်ဝဲဒၣ်လီခီမ့ၢ်ဧါ, လၢလံာ်မဲာ်ဖျၢၣ်လၢခံတဖျၢၣ်ဒုး သုတယာ်ဘၣ်လီၤ, ကမ့ၢ်ဝဲဒၣ် လးက့ၣ်ကိၣ်နီၤ, လးက့ၣ်ကိၣ်န့ၣ် အဝဲ တၢ်ဖိတၢ်လံၤလၢအစးထီၣ်လၢ လးက့ၣ်ကိၣ်န့ၣ် မ့ၢ်ဝဲဒၣ်လီခီ, တၢ်လၢကလီၤဝါကျိာ်ကိးဝဲဒၣ် bowl န့ၣ် ကမ့ၢ်ဝဲဒၣ်ပှၤကညီကျိာ်န့ၣ် လီခီ, သုမိၢ်မ့ၢ်တဲသုလဲၤဟံးန့ၢ်အလီခီန့ၣ် အကဲဝဲသုမိၢ်မၢသုလဲၤဟံးန့ၢ်အီၤလီခီ bowl နီၤ, အဃိသတးန့ၣ် တိၢ်နီၣ်နီၤ, တၢ်လၢ bowl န့ၣ် ပှၤကညီကိးဝဲလၢလီခီ. လၢခံတဖျၢၣ်န့ၣ် ဝးကဝီၤနီၤ, သုသ့ၣ်ညါလီၤ ဝးကဝီၤန့ၣ် အလီၤဂာ်ဒ်သိး zero လီၤ, ပှၤကညီလံာ်မဲာ်ဖျၢၣ်ဝးကဝီၤန့ၣ် သုကထံၣ်ဘၣ်ဖဲအံၤန့ၣ် အကဲဖိသၣ်စၢၤမၤမနုၤလဲၣ်, ဖိသၣ်စၢၤ waving နီၤ, waving န့ၣ် လၢပှၤကညီကျိာ်န့ၣ် ဝံဝါနီၤ, ဝံဝါစု, waving your hands အဃိန့ၣ် အံၤနီၤ, အဃိန့ၣ် အဝဲဖိသၣ်စၢၤမၤမနုၤလဲၣ်, အဝံဝါအစုနီၤ, အဝဲဝံဝါစု အ say bye bye, ပှၤကညီကျိာ်ဝဲဒၣ်လၢဝံဝါနီၤ, အဝဲဝံဝါစုအံၤနီၤ, အစးထီၣ်သးလၢဝးကဝီၤန့ၣ် ဝံဝါနီၤ, ဝံဝါစုန့ၣ် waving နီၤ. လၢခံတဖျၢၣ်ဃီဒုန့ၣ် မ့ၢ်ဝဲဒၣ် သးဒီၣ်ဃီနီၤ, သးဒီၣ်ဃီန့ၣ် ဆၣ်ဖိကီၢ်ဖိလၢအစးထီၣ်ဝဲဒၣ်လၢသးဒီၣ်ဃီန့ၣ် မ့ၢ်ဝဲဒၣ် cat နီၤ, cat န့ၣ် ပှၤကညီကိးဝဲဒ်လဲၣ်, cat န့ၣ် ပှၤကညီကိးဝဲလၢသၣ်မံညီ, ဒီးပှၤတနီၤကိးစ့ၢ်ကီးလၢသၣ်မံယီၤနီၤ, အဃိသတးန့ၣ် cat န့ၣ် သၣ်မံညီ, ပှၤကညီကိးဝဲလၢသၣ်မံညီနီၤ, တိၢ်နီၣ်ဟးနီၤ, cat လၢပှၤကညီကျိာ်န့ၣ် အိၣ်ဝဲဒၣ်သၢဖျၢၣ် သၣ်မံညီနီၤ, ဒီးသုမိၢ်မ့ၢ်တဲသု cat အိၣ်ဖျဲၣ်န့ၣ် သုဘၣ်သ့ၣ်ညါလၢသုမိၢ်တဲသုဘၣ်ဃးဒီးသၣ်မံညီနီၤ. လၢလီၢ်ခံတဖျၢၣ်န့ၣ် သုကထံၣ်ဝဲမနုၤလဲၣ်, ခဲအံၤန့ၣ် သုထံၣ်ဝဲ အဝဲ emoji တခါအံၤ အဟီၣ်မ့ၢ်ဧါ, အဟီၣ်န့ၣ် အဝဲ အ crying နီၤ, ကလီၤဝါကိးဝဲ crying န့ၣ် လၢပှၤကညီကျိာ်န့ၣ် ဟီၣ်နီၤ, လံာ်မဲာ်ဖျၢၣ်လၢခံတဖျၢၣ်ဒုးသုတယာ်ဘၣ်လီၤ, ကဲဝဲဟးမးနီၤ, ဟးက့ၤလီၤ, ဟးမး, အဝဲဟးန့ၣ် အဝဲပတဲလၢဟီၣ်, ဟီၣ်န့ၣ် အကဲဝဲလၢကလီၤဝါကျိာ်န့ၣ် crying, ပှၤကညီကျိာ်န့ၣ် ဟီၣ်, နမိၢ်မ့ၢ်တဲနၤဟီၣ်တဂ့ၤန့ၣ် နမိၢ်တဲနၤလၢ တဘၣ်ဟီၣ်တဂ့ၤန့ၣ် do not cry မး နမိၢ်တဲနၤ. အဃိသတးန့ၣ် ကညီဖိလၢတနၢ်ပၢၢ်ပှၤကညီဘၣ်သ့ၣ်တဖၣ်န့ၣ် အဝဲ crying န့ၣ် လၢပှၤကညီကျိာ်န့ၣ် ဟီၣ်နီၤ, တိၢ်နီၣ်ဟးနီၤအံၤ. လံာ်မဲာ်ဖျၢၣ်လၢလီၢ်ခံတဖျၢၣ်အီၤဒ်န့ၣ် ကဲဝဲဒၣ် အဝဲအက့ၤလီၤနီၤ, အက့ၤလီၤန့ၣ် ကဲဝဲအမး, အန့ၣ်ဖဲသုကထံၣ်မနုၤလဲၣ်, သုထံၣ်ဝဲဒၣ်ဖိသၣ်တဂၤအံၤ အဝဲ blow candle မ့ၢ်ဧါ, အဝဲအူဝဲပနဲနီၤ, အကဲဝဲလံာ်မဲာ်ဖျၢၣ်လၢခံတဖျၢၣ်န့ၣ် ကဲဝဲအအဃိသတးဒီး တၢ်ကတိၤလၢအစးထီၣ်ဝဲလၢအန့ၣ်မ့ၢ်ဝဲဒၣ်အူနီၤ, အူန့ၣ် ဒ်သိး a blow ဒ်သိးနအူတၢ်နီၤ, နအူပနဲသ့ၣ်န့ၣ် ပကိးလၢ blow candle န့ၣ် ပှၤကညီကိးလၢအူနီၤ, တိၢ်နီၣ်, ပှၤကညီကိးဝဲ blow န့ၣ် မနုၤလဲၣ်, ပှၤကညီကိးဝဲဒၣ်လၢအူနီၤ, နမိၢ်မ့ၢ်တဲနၤအူပနဲ, အူလီၤပ့ၤမ့ၣ်အူန့ၣ် blow candle ဘၣ်ဒ်န့ၣ်, အဝဲနဘၣ်မၤလီၤပ့ၤက့ၤမ့ၣ်အူန့ၣ် အကတဲနၤလၢအူနီၤ, န့ၣ်. လၢလံာ်မဲာ်ဖျၢၣ်ကတၢၢ်တဖျၢၣ်အံၤန့ၣ် ကဲဝဲဒၣ် အဂၤကတၢၢ်, အဂၤကတၢၢ်န့ၣ်လၢ ပမ့ၢ်ကွၢ်လၢတၢ်ကတိၤလၢအအိၣ်လၢအဂၤကတၢၢ်န့ၣ် အစးသးန့ၣ်မ့ၢ်ဝဲဒၣ် အိၣ်နီၤ, အိၣ်စံးယါန့ၣ် လၢအံၤထဲတခါအိၣ်, ခံခါအိၣ်, ဒ်သိး just two, just one, တၢ်တခါဒုန့ၣ် lonely, lonely န့ၣ် လၢပှၤကညီကျိာ်န့ၣ် အိၣ်ဒၣ်ထဲတဂၤဧိၤလီၤနီၤ, ထဲတဂၤဧိၤန့ၣ် ကဲဝဲဒၣ် lonely နီၤ, အဝဲန့ၣ် ကဲဝဲဒၣ် အအိၣ်က့ၢ်ဖိ, ပှၤမ့ၢ်တဲနၤ နအိၣ်ထဲတဂၤလီၤ, ထဲတဂၤဧိၤန့ၣ် အကဲဝဲ lonely နီၤ, အကဲဝဲဒၣ်န့ၣ် အဝဲ ခဲခဲဒု ပှဲၤအံၤလီၤ, ပကသိၣ်လိဘၣ်စၢၤပှဲၤအံၤလီၤ. ပကအိၣ်ခိးကွၢ်က့ၤ တၢ်မူလၢခံလၢခံလၢကဟဲထီၣ်ဝဲဒၣ်လၢ တၢ်သီၣ်အဒ့သ့ၣ်မတၤ တၢ်သီၣ်မိၢ်ပှၢ်သ့ၣ်မတၤနီၤ.